နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တနၤညါအံၤ ဒီပုၢ်ဒီဝဲၢ်သ့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနီၤ လၢယ အဝဲဒၣ်ဟံးန့ၢ်ဝဲလၢယိၤအတၢ်ကစီၣ် ယကဟဲတဲပၠးဂ့ၤတံၤသကိးသ့ၣ်တဖၣ်နီၤ. တၢ်ကစီၣ်တခါအံၤ ဘၣ်ထွဲဘၣ်ဃးလိာ်သးဒီး အဝဲဒၣ်ကီးတရံးကီၢ်ဆၣ်ထုးထီၣ်ဝဲဒၣ်လံာ်တၢ်နဲၣ်လီၤတဘ့ၣ်နီၤ. အဃိသတးဒီးန့ၣ် ယိၤတၢ်ကစီၣ်တခါအံၤ ကွဲးလီၤဝဲဒၣ်ဘၣ်ဃးဒီးတၢ်ပရၢတဘ့ၣ်န့ၣ်အဂ့ၢ် အဃိသတးဒီး ယကဟံးန့ၢ်ဆိနီၤ လၢယိၤအတၢ်ကစီၣ်ကွဲးဝဲဒၣ်ဝံၤမးန့ၣ်နီၤ လၢတၢ်ပရၢတဘ့ၣ်န့ၣ် ယကဖးဒုးသ့ၣ်ညါက့ၤတံၤသကိးသ့ၣ်တဖၣ် လၢတၢ်အဝဲယိၤအတၢ်ကစီၣ်တခါအံၤဝံၤအလီၢ်ခံန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်ကိးဝဲဒၣ်လၢ Matichon Online နီၤ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်ဒ်အံၤလၢယိၤကျိာ်နီၤ တဲဝဲ ชายแดนเมียนมาระอุ KNU ขู่ห้ามข้าราชการไปทำงาน หากฝ่าฝืนไม่รับผิดชอบ တဲဝဲဒၣ်လၢထံဆၢကီၢ်ဆၢယိၤဒီးပယီၤအကီၢ်ဆၢအံၤန့ၣ် ကိၢ်လူၤတိာ်ထီၣ်မးလီၤ. ဟဲသးဒ်လဲၣ် တဲဝဲဟဲသးခီဖျိလၢ ကီၢ်သူလ့ၤ အဝဲတြီဝဲဒၣ်ပယီၤသုးပဒိၣ် ပယီၤပဒိၣ်သ့ၣ်တဖၣ် လၢအသုတနုာ်လီၤလဲၤမၤတၢ် လၢရူပူၤတဂ့ၤ, ပှၤတဂၤလၢ်လၢ်မ့ၢ်ဂ့ၤ လၢမ့ၢ်တဒိကနၣ် တၢ်နဲၣ်လီၤတခါအံၤဘၣ်န့ၣ် တၢ်မ့ၢ်ကဲထီၣ်သးတမံၤမံၤ အသုဝဲသ့ၣ်တဖၣ် တဟံးမူဟံးဒါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်မုၢ်နံၤမုၢ်သီဒီးတၢ်ဆၢကတီၢ်လၢကွဲးလီၤဝဲဒၣ်ခီန့ၣ် 18, 11, 2023 မုၢ်ဃ့ၢ်လီၤ 3 နၣ်ရံၣ် 39 ပနံး အဝဲန့ၣ်မ့ၢ်ဝဲဒၣ် မုၢ်နံၤမုၢ်သီဒီးတၢ်ဆၢကတီၢ်လၢတၢ်ပရၢကွဲးဝဲဒၣ်န့ၣ်လီၤ. တၢ်ကစီၣ်ခိၣ်တီဖီလာ်လၢယိၤကျိာ်တဲဝဲ กะเหรี่ยง KNU ประกาศห้ามข้าราชการไปทำงานยังสถานที่ราชการในพื้นที่สามอำเภอ เกิดอะไรขึ้นจะไม่รับผิดชอบ နီၤ မ့မ့ၢ်လၢအဝဲဒၣ် တဲဝဲဒၣ်ဒ်အံၤ ကီၢ်သူလ့ၤ တြီဝဲဒၣ် ပယီၤပဒိၣ်သ့ၣ်တဖၣ် မ်အသုတနုာ်လီၤလဲၤမၤတၢ်လၢ ကီၢ်ရ့ၣ် ကီၢ်ဆၣ်သၢဘ့ၣ်အပူၤတဂ့ၤ, ပှၤလၢတဒိကနၣ်ဘၣ်န့ၣ် တၢ်မ့ၢ်ကဲထီၣ်သးတမံၤလၢ်လၢ် အသုဝဲတဟံးမူဟံးဒါဘၣ်. အဝဲန့ၣ်ကွဲးဝဲဒၣ်ကီၢ်ဆၣ်သၢဘ့ၣ်နီၤ ဘၣ်ဆၣ်နာ်က့ဒီးလၢ အဝဲလံာ်တၢ်နဲၣ်လီၤန့ၣ် လီၤဂာ်ဘၣ်ယၤကီၢ်ဆၣ်န့ၣ်လွံၢ်ဘ့ၣ်ညါ, တမံၤဂ့ၤတလၢ်ဂ့ၤခီန့ၣ်ဒီး ပကလဲၤဆိလၢ ယိၤအတၢ်ကွဲး, အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲ 18, 11, 2023 ကီၢ်သူလ့ၤ ယိၤကိးဝဲဒၣ်လၢ กะเหรี่ยง กองกำลังสหภาพแห่งชาติกะเหรี่ยง KNU တဲဝဲဒၣ်ခဲလၢာ်န့ၣ် ကွဲးလီၤဝဲဒၣ်အမံၤအသၣ်န့ၣ် အိၣ်ဝဲဒၣ်သုးရ့ၣ်ခဲလၢာ် လွံၢ်ရ့ၣ် တဲဝဲဒၣ်လၢသုးက့ဃုအတၢ်ပၢပူၤ, အဝဲန့ၣ်ယိၤတၢ်ကစီၣ်ကွဲးဝဲဒၣ်ဒ်န့ၣ်, အဝဲဒၣ်တၢ်လီၢ်တၢ်ကျဲ လၢ သုဝဲသ့ၣ်တဖၣ်ဟံးမူဟံးဒါအလီၢ် အခီပညီလၢသုးရ့ၣ်လွံၢ်ရ့ၣ် ဟံးဝဲဒၣ်အမူအဒါအလီၢ်န့ၣ် အမ့ၢ်ဝဲဒၣ်ဒ်သိးဒီးဆိကလံ ဝီၤလ့ၤ လၢအလိၤလီၤဝဲဒၣ်သးဒီးလၢဖိဖြၣ်တကပၤ တဲဝဲဒၣ်ဒ်န့ၣ် ဝံၤဘျီန့ၣ် လၢကီးကရ့ၣ် လၢဒူပျၢ်ယၤတကပၤ အဝဲန့ၣ်လိၤလီၤဝဲဒၣ်အသးဒီးဝ့ၢ်မဲၢ်ဆီးန့ၣ်လီၤ. ဒီးတၢ်ကလုၢ်ဝဲန့ၣ် အဝဲဟ့ၣ်ပလီၢ်ဝဲဒၣ် ဒီးတြီဝဲဒၣ် ပယီၤအပဒိၣ်ပပှၢ်သ့ၣ်တဖၣ်လၢအအိၣ်ဝဲဒၣ်လၢမ့ၢ် online အတၢ်ပၢဖီလာ်သ့ၣ်တဖၣ်န့ၣ် ဘၣ်တၢ်တြီအသုဝဲသ့ၣ်တဖၣ်လၢမ်အသုဝဲသ့ၣ်တဖၣ်သုတလဲၤနုာ်လီၤ မၤတၢ်လၢပဒိၣ်အဝဲၤလီၢ်မ့ၢ်ဂ့ၤ လၢရူမ့ၢ်ဂ့ၤ နီတဂၤတဂ့ၤ လဲၤတဂ့ၤ တဲဝဲဒၣ်. ပှၤတဂၤလၢ်လၢ်မ့ၢ်ဂ့ၤ လၢမ့ၢ်တဒိကနၣ်တၢ်နဲၣ်လီၤဘၣ်တခါအံၤ တၢ်မ့ၢ်ကဲထီၣ်သးတမံၤလၢ်လၢ်န့ၣ် တၢ်ပရၢထုးထီၣ်ဝဲဒၣ်လၢ အသုဝဲတဟံးမူဒါနီတမံၤဘၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်လၢအကတၢၢ်တဲဝဲဒၣ်ဒ်အံၤ, တၢ်နဲၣ်လီၤတၢ်တြီတခါအံၤန့ၣ် ပှၤလၢအဘၣ်မူဘၣ်ဒါဖဲန့ၣ် လၢပယီၤပဒိၣ်ပပှၢ်သ့ၣ်တဖၣ်ဒုးထံၣ်ဝဲဒၣ်လံ, ဒီးတၢ်ကစီၣ်တဲဝဲဒၣ်လၢအသုဝဲသ့ၣ်တဖၣ် ဟဲသးဖျါဖျါဖျါသးလၢအသုဝဲသ့ၣ်တဖၣ် ဒိကနူၤဒိကနၣ်ဝဲဒၣ်ကစီဒီ ဘၣ်မနုၤအဃိသတးလဲၣ် အသုဝဲလဲၤမၤတၢ်တဘူၣ်နီတဂၤလၢၤဘၣ် တဲဝဲတုၤမ့ၢ်လၢထံၣ်ထီၣ်တၢ်ပရၢတဘ့ၣ်အံၤဟးထီၣ်ဝံၤအလီၢ်ခံန့ၣ် ဟဲသးခီဖျိလၢအသုဝဲသ့ၣ်တဖၣ်ပျံၤဘၣ်ဝဲဒၣ် ကညီသုးသ့ၣ်တဖၣ်န့ၣ် အတၢ်စိတၢ်ကမီၤ ဘၣ်မနုၤအဃိသတးလဲၣ် တဲဝဲဒၣ်ကညီသုးသ့ၣ်တဖၣ်အသုဝဲ မၤန့ၢ်ဝဲဒၣ်တၢ်လီၢ်ဝးဝး ဖဲန့ၣ်သ့ၣ်တဖၣ် လၢတၢ်လီၢ်တဘျုးတီၤညါ လီၤဆီဒၣ်တၢ် သုးအတၢ်လီၢ်သ့ၣ်တဖၣ်န့ၣ် သူၣ်လ့ၤသုးမၤန့ၢ်ကွံာ်ဝဲဒၣ်တဘျုးတီၤလံန့ၣ်လီၤ. တၢ်ပရၢန့ၣ် အဝံသးစူၤတၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ် မတံၣ်ဆိ online ကွဲးဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤကဲ ပကလဲၤကဒါက့ၤ လၢတၢ်ပရၢတဘ့ၣ်န့ၣ် အနီၢ်နီၢ်ကီၢ်ကီၢ်န့ၣ် ဘၣ်တၢ်ကွဲးထုးထီၣ်ဝဲဒၣ် တၢ်ပရၢတဘ့ၣ်အံၤန့ၣ်ဒီး အဝဲဒၣ်ဟဲသးလၢကွဲးဃာ်ဝဲဒၣ်လၢ ပယီၤကျိာ်အဃိသတးန့ၣ်ဒီး ယဲခီဒ်သိးဒီးယတဲဂုာ်တံၤသကိးသ့ၣ်တဖၣ်လီၤ. ယဖးပယီၤတဘၣ်ဘၣ် အဃိန့ၣ်ဒီး ယလဲၤခွဲးတရူးကဒီး ယတံၤသကိးလၢအဝဲဒၣ်တပာ်ဖျါအမံၤဘၣ်တဂၤ ယမၢအမၤစၢၤယၤ ယတဲအီၤမၤစၢၤကွၢ်ယၤထံၣ် ဒုးကဲထီၣ်န့ၢ်ယၤ လံာ်တၢ်နဲၣ်လီၤတဘ့ၣ်အံၤ ဆူအဝဲဒၣ် ပှၤကညီကျိာ်တက့ၢ်. အဃိသတးဒီးန့ၣ်ဒီး အဝဲဒၣ်တဲယၤရၣ်အိၣ်ခိးမံးနံး 10 ဒီးဝံၤဘျီန့ၣ်ဒီး ဒ်သိးဒီးအဝဲတၢ်တဲဃာ်သးအသိးန့ၣ် အဝဲဒၣ် ကွဲးန့ၢ်ယၤန့ၣ်လီၤ. ဘၣ်စံးဘျုးစံးဖှိၣ်ဘၣ်ဒိၣ်မးနီၤ. ကဲ တၢ်ပရၢန့ၣ် ကွဲးဝဲဒၣ်ဒ်အံၤ, ကွဲးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ ကီးတရံးကီၢ်ဆၣ် ဒူပျၢ်ယၤကီၢ်ရ့ၣ် သုးက့ဃု လံာ်ထုးထီၣ်နဲၣ်လီၤတၢ်ကလုၢ်, လံာ်နီၣ်ဂံၢ် ကးကရးစိတစွၤ ကရးခး ဝးခံ ဝံၤဘျီန့ၣ် မတၤဒ်လီၤ ဝးတၢခွံ မုၢ်နံၤမုၢ်သီ နိၣ်ဝ့ဘၢၣ် 17 သီ 2023 အဝဲန့ၣ်မ့ၢ်ဝဲဒၣ်မုၢ်နံၤမုၢ်သီ လၢတၢ်ပရၢတဘ့ၣ်အံၤ ဘၣ်တၢ်ကွဲးဃာ်ဝဲဒၣ်န့ၣ်လီၤ. လံာ်တၢ်ထုးထီၣ်နဲၣ်လီၤတၢ်ကလုၢ် ဝံၤဘျီန့ၣ် တၢ်တခါအံၤ လံာ်ပရၢတဘ့ၣ်န့ၣ် ကွၢ်ထံကွၢ်ဆးကဒါက့ၤန့ၣ် တုၤမ့ၢ်လၢကွၢ်ထံကွၢ်ဆးကဒါက့ၤဘျီန့ၣ် စံလၢအတိာ်လီၤဃာ်ဝဲဒၣ်န့ၣ် တမ့ၢ်သုးက့ဃုအစံဘၣ်နၤဧၢ, ကွဲးလီၤဃာ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ နီၣ်ဂံၢ်မုၢ်နံၤဝံၤဘျီန့ၣ် လၢအဖျးန့ၣ် ကီၢ်ဆၣ်ကီးတရံးနီၤ အခီပညီအဝဲအံၤ မ့ၢ်ဝဲဒၣ်ကီးတရံးကီၢ်ဆၣ်အလံာ်ပရၢနီၤ တမ့ၢ်သုးက့ဃုအလံာ်ပရၢဘၣ်နီၤ မၤသးဖျါဘၣ်ယၤဒ်န့ၣ်နီၤ အခီပညီပှၤထုးထီၣ်ပာ်ဖျါတၢ်အံၤ မ့ၢ်ဒၣ်နီၤ ကီးတရံးကီၢ်ဆၣ်အတၢ်ထုးထီၣ်ပာ်ဖျါန့ၣ်လီၤ. ကဲ တမံၤဂ့ၤတလၢ်ဂ့ၤနီၤ ပတဲလၢအဂ့ၢ်ကျိၤတဘၣ်လၢၤဘၣ်နီၤ မ့ၢ်တိာ်လီၤစံကမၣ်ခီဧါ မ့ၢ်ဒ်လဲၣ်ခီဒုးပတဲတဘၣ်ဘၣ် ဘၣ်ဆၣ်နာ်က့ၤဒီး စံလၢဘၣ်တၢ်တိာ်လီၤဃာ်ဝဲဒၣ်န့ၣ်ဒုး ကီၢ်ဆၣ်ကီးတရံးန့ၣ်လီၤ. ကဲ ကွဲးဝဲဒၣ်ဒ်အံၤ တၢ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ ကၠဲးဒိဝ့ၢ် တိခိၣ်တဝ့ၢ် ကီးတရံးဝ့ၢ် ခံဝ့ၢ်တဝ့ၢ် ဆူးကလံအဝ့ၢ် သၢဝ့ၢ်တဝ့ၢ် ဒီးဝီၤလ့ၤမၠဲၣ်ဝ့ၢ်နီၤ လွံၢ်ဝ့ၢ်အံၤ တဲဝဲဒၣ်ပှၤဟံးန့ၢ်ဆူၣ် တၢ်စိကမီၤ သုးတၢ်ပၢဖီလာ် ပှၤလၢပၣ်ဃုာ်မၤတၢ်သ့ၣ်တဖၣ်ခဲလၢာ် ကဟးထီၣ်ကွံာ်ဝဲဒၣ်န့ၣ် တၢ်ဟ့ၣ်ဒုးသ့ၣ်ညါအီၤအဘျီဘျီလံန့ၣ်လီၤ. လံာ်လၢတၢ်ထုးထီၣ်ပာ်ဖျါအီၤခဲအံၤ စးထီၣ်ခဲအံၤ 7 သီအတီၢ်ပူၤ ကဘၣ်ဟးထီၣ်ကွံာ်လၢဝ့ၢ်ပူၤ လၢအဆိအချ့ မ့ၢ်ဝဲတၢ်ဒုးသ့ၣ်ညါလၢလီၢ်ခံကတၢၢ်တဘျီန့ၣ်လီၤ. အခီပညီ ယဆိကမိၣ်သးလၢအပူၤကွံာ်န့ၣ်ဒုး တၢ်ကဟ့ၣ်ပလီၢ်ပယီၤပဒိၣ်လၢအမၤတၢ်သ့ၣ်တဖၣ်အံၤတဘျုးဘျီလံ ဘၣ်မနုၤဃိသးလဲၣ် တဲဝဲတၢ်ဟ့ၣ်ဒုးသ့ၣ်ညါအီၤအဘျီဘျီလံ တဲဝဲဒၣ်ဒ်န့ၣ် အဃိသတးဒီးန့ၣ် အဝဲဟ့ၣ်လီၤဝဲဒၣ် တၢ်ကလုၢ်နီၤ စးထီၣ်လၢလံာ်ပရၢတဘ့ၣ်အံၤ ဟးထီၣ် 7 သီအတီၢ်ပူၤန့ၣ် အသုဝဲသ့ၣ်တဖၣ်ကဘၣ်ဟးထီၣ်ကွံာ်ဝဲဒၣ် တဲဝဲဒၣ်ဒ်န့ၣ် အဝဲအံၤတဲဝဲ မ့ၢ်တၢ်ဟ့ၣ်ပလီၢ်လၢခံကတၢၢ် မ့ၢ်တၢ်ဒုးသ့ၣ်ညါလၢခံကတၢၢ်န့ၣ်လီၤ. လၢ 7 သီအတီၢ်ပူၤ အခီပညီတၢ်ပရၢဟးထီၣ် 17 သီ 18 သီန့ၣ် တသီလံ 18, 19, 20, 21, 22, 23, 24, 24 သီထီၣ်ဘး 7 သီ 25 သီန့ၣ် ယဆိကမိၣ်သးလၢ ပှၤတဂၤလၢ်လၢ် လၢမ့ၢ်တဒိကနၣ်တၢ်နဲၣ်လီၤတခါအံၤဘၣ်န့ၣ် ပှၤကဟ့ၣ်အီၤတၢ်စံၣ်ညီၣ်ဒ်လဲၣ်ဒုးပတဲတဘၣ်ဘၣ် ပှၤမ့ၢ်ခးသံအီၤဒ်ထွံၣ်ဒ်ထိးလၢကျဲကပၤသနာ်က့ ယဆိကမိၣ်သးလၢ ပမၤစၢၤအီၤတသ့လၢၤဘၣ်. ဘၣ်မနုၤဃိသးလဲၣ် ပှၤဟ့ၣ်နၤတၢ်ဆၢကတီၢ် 7 သီ လၢနကဘၣ်ဟးထီၣ်ကွံာ်န့ၣ် ယဆိကမိၣ်သးတလၢတလီၢ်နီၢ်ဆိလံ နဟးထီၣ်သ့လီၤ. နအိၣ်ဖဲ အဝဲဒၣ်လီၢ်ကဝီၤဖဲန့ၣ်သ့ၣ်တဖၣ် နဟးထီၣ်ကွံာ်န့ၣ် နီၢ်ကီၢ်န့ၣ် ဖဲတနံၤမးန့ၣ် နဟးထီၣ်ပူၤဒံး အအံၤန့ၣ် ပှၤဟ့ၣ်နၤတၢ်ဆၢကတီၢ် 7 သီညါ ဝံၤဘျီခံထံၣ်တထံၣ်န့ၣ် တဲဝဲဒၣ် လံာ်တၢ်ကလုၢ်ထုးထီၣ်နဲၣ်လီၤအံၤ တၢ်မ့ၢ်တလူၤပိာ်မၤထွဲအီၤဘၣ်ဒီး တၢ်ကီတၢ်ခဲမ့ၢ်ပိာ်ထွဲထီၣ်အခံ တၢ်တဟံးမူဒါဘၣ်. အဂ့ၢ်န့ၣ် တၢ်ဟ့ၣ်ဒုးသ့ၣ်ညါထုးထီၣ်ပာ်ဖျါဃုာ်အီၤန့ၣ်လီၤ. အဝဲန့ၣ်ခံထံၣ်တထံၣ်န့ၣ် မ့ၢ်ဝဲဒၣ် တၢ်သိၣ်တၢ်သီ လၢအဟ့ၣ်ဃာ်ဝဲဒၣ်ပှၤလၢတဒိကနၣ်တၢ်ဘၣ်သ့ၣ်တဖၣ် အခီပညီပှၤလၢတကနၣ်တၢ်ဘၣ်သ့ၣ်တဖၣ်န့ၣ် မ့ၢ်တလူၤပိာ်မၤထွဲဝဲဒၣ်ဘၣ်န့ၣ် တၢ်မ့ၢ်ကဲထီၣ်သးတမံၤမံၤဒ်သိးယတဲန့ၣ် ပှၤမ့ၢ်ခးသံနၤဒံးထွံၣ်ဒံးထိးလၢကျဲကပီၤကျဲကပၤသနာ်က့ ပှၤတဟံးနၤမူဒါနီတမံၤဘၣ်. အဝဲန့ၣ်မ့ၢ်ဝဲဒၣ်တၢ်နဲၣ်လီၤ တၢ်ဒုးသ့ၣ်ညါခံထံၣ် လၢကီၢ်ဆၣ်ကီးတရံးထုးထီၣ်ပာ်ဖျါဝဲဒၣ်န့ၣ်လီၤ. ဝံၤဘျီလၢအကတၢၢ်န့ၣ် လံာ်ကွဲးဒိ တဲဝဲဒၣ်ထီဘိကမံးတံာ် သုးရ့ၣ်လၢဘၣ်တၢ်ဆှၢဃီၤလံာ်ကွဲးဒိသ့ၣ်တဖၣ်ဆူအအိၣ်န့ၣ် မ့ၢ်ဝဲဒၣ်သုးရ့ၣ် 18, သုးရ့ၣ် 201, သုးရ့ၣ် 103, ဒီးသုးရ့ၣ် 28, သုးက့တၢ်ဘံၣ်တၢ်ဘၢသုးကျိၤ KNU ကညီဒီကလုာ်စၢဖှိၣ်ကရၢ ကီးတရံးကီၢ်ဆၣ်န့ၣ်လီၤ. ဒ်သိးဒီးယတဲန့ၣ်လီၤ, ဆဲးလီၤက့ၤဝဲဒၣ်လၢကီးတရံးကီၢ်ဆၣ် တမ့ၢ်လၢကီၢ်သူလ့ၤသုးက့ဃုဘၣ်. အဃိသတးဒီးန့ၣ် ယဆိကမိၣ်သးအဝဲအံၤ မ့ၢ်ဝဲဒၣ်တၢ်ဟ့ၣ်ပလီၢ်တခါ လၢပကဘၣ်ခိးကွၢ်ကဒါက့ၤ လၢပယီၤအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မ့ၢ်ကပာ်လုၢ်ပာ်ပှ့ၤဝဲဒၣ်ထဲလဲၣ်ဒုးပတဲတဘၣ်ဘၣ်. အဝဲအံၤမ့ၢ်ကဒီးဝဲဒၣ်ပ သိၣ်ဒူသ့ၣ်တဖၣ်လၢအသုဝဲ ဟူးဂဲၤကဒီးဝဲဒၣ်လၢဒုးယၤတကပၤန့ၣ်လီၤ. အနီၢ်ကီၢ်န့ၣ်လၢသုးက့ဃုကီးတရံးမ့ၢ်ဂ့ၤသ့ၣ်တဖၣ်အတၢ်ပၢန့ၣ်ဒီး ပှၤလၢအဟူးဂဲၤန့ၣ် နီၢ်ကီၢ်တမ့ၢ်ထဲ KNLA ဘၣ်, ဖဲန့ၣ်ဒီးပၣ်ဃုာ်စ့ၢ်ကီးဝဲဒၣ်ဒီး KNDO ပၣ်ဃုာ် KTLA ပၣ်ဃုာ် PDF သ့ၣ်တဖၣ် ပၣ်ဃုာ် ပၣ်ဃုာ်စ့ၢ်ကီးဒီး ကညီဖီၣ်တၢ်စုကဝဲၤလၢအဂုၤအဂၤသ့ၣ်တဖၣ် လၢပတဲဖျါအမံၤတသ့ဘၣ်သ့ၣ်တဖၣ် လၢတၢ်ခူသူၣ်အပူၤပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် ယိၤအတၢ်ကစီၣ်လၢအကွဲးဝဲဘၣ်ထွဲဘၣ်ဃးလိာ်သးဒီး လံာ်အတၢ်နဲၣ်လီၤတဘ့ၣ်အံၤ အဂ့ၢ်အကျိၤ ဝံၤဘျီန့ၣ်ဒီး ယဖးပၠးဂုာ် တံၤသကိးသ့ၣ်တဖၣ်လၢလံာ်နဲၣ်လီၤတဘ့ၣ်အံၤအဂ့ၢ်အကျိၤစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဒုးသ့ၣ်ညါတခါ ဒီးအဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ်လၢဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.